ဒီပုၢ်ဒီဝဲၢ်နီၤ ဟါလၢအဂ့ၤကိးဂၤဒဲး နၤလၢအဂ့ၤကိးဂၤဒဲးမ့ၢ်နီၤ. တဟါညါအံၤဒ်န့ၣ် အဲၣ်ဒိးဟဲတဲပၠးဝဲဒၣ်ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်ဒုးကအိၣ်ဝဲဒၣ်ခံပတီၢ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်အံၤ ကမ့ၢ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်လၢပသ့ၣ်ညါဘၣ်ဝဲဒၣ်လၢအမ့ၢ်ဝဲဒၣ်နီၤ ပသ့ၣ်ညါလၢသုးက့သၢတၢ်ပၢဟီၣ်ကဝီၤ လၢအမ့ၢ်ဝဲဒၣ်နီၤ ဒုးအဝဲဒၣ်ချၢၣ်လွံၢ်ထူၣ်အကီၢ်ရ့ၣ်တကပၤန့ၣ် သုးမီၤစိရိၤတၢ်ဟဲတၢၤလီၤဝဲ drone မ့ၣ်ပိၢ်အဃိ ဘၣ်သံဝဲဒၣ်ကမျၢၢ်နွံဂၤ. တကးဘၣ်အမဲာ်ညါန့ၣ် ဘၣ်အဝဲကမျၢၢ်သ့ၣ်တဖၣ်တၢ်အိၣ်သးတနံၤဘၣ်တနံၤ ဒီးသုးမီၤစိရိၤတၢ်ခးလီၤကျိဖးဒိၣ် တၢ်ဘၣ်ဒိဘၣ်ထံးဟံၣ်ဃီသ့ၣ်တဖၣ် ဟးဂီၤတၢ်ပာ်ဖျါတကပၤန့ၣ် တဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တခါ ဒီးတၢ်ကစီၣ်လၢအဝဲဒၣ် ခံခါတခါဒ်န့ၣ် ကဘၣ်ထွဲဘၣ်ဃးဝဲဒၣ်လၢကီးတရံးအဝ့ၢ်ပူၤတကပၤန့ၣ် သုးမီၤစိရိၤဟ့ၣ်ဝဲတၢ်ပျဲလၢသိလ့ၣ်လၢအတီၢ်ဝဲပနံာ်တၢ်ကၤလၢအစံးသ့ၣ်တဖၣ် လ့လိာ်က့ၤထီၣ်ဝဲသ့လံန့ၣ်လီၤ. တၢ်ဂ့ၢ်တၢ်ကျိၤတခါန့ၣ်လီၤ. ဘၣ်မနုၤဃိလဲၣ် မ့မ့ၢ်လၢတၢ်ဂီၤဒီးပတပာ်ဖျါလၢၤဘၣ် ဒီပုၢ်ဒီဝဲၢ်မ့ၢ်နီၤ သုမ့ၢ်ဘၣ်သးသ့ၣ်ညါနုာ်လီၤကွၢ် သုနုာ်လီၤကွၢ်လၢကညီတၢ်ကစီၣ်မ့ၢ်ဂ့ၤသ့လီၤ. ဒီးသုနုာ်လီၤကွၢ်လၢကီၢ်ရ့ၣ် တၢ်ကစီၣ်သ့ၣ်တဖၣ်န့ၣ် ပာ်ဖျါဝဲအိၣ်လီၤ. ဘၣ်မနုၤဃိလဲၣ် ပပာ်ဖျါလၢ YouTube မဲာ်ညါဒ်တဂ့ၤဘၣ်မ့ၢ်နီၤ တၢ်အဝဲပှၤသံဝဲဘၣ်ဒိသ့ၣ်တဖၣ်မ့ၢ်နီၤ လၢသုးမီၤစိရိၤတၢ်တၢၤလီၤ drone မ့ၣ်ပိၢ်ဝဲန့ၣ် အဃိတၢ်န့ၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ ကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ထူၣ်အကီၢ်ရ့ၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်သၢတၢ်ပၢဟီၣ်ကဝီၤ ဒီးတၢ်အိၣ်သးန့ၣ် တဲဝဲဒၣ်တၢ်ပၢဟီၣ်ကဝီၤန့ၣ် လၢအမ့ၢ်ဝဲဒၣ်ကီၢ်မဲသူးသဝီပူၤန့ၣ် တဲဝဲဒၣ်မ့ၢ်နီၤ လၢအမ့ၢ်ဝဲဒၣ် ချၢၣ်လွံၢ်ထူၣ်ကီၢ်ရ့ၣ်စီထံးအကီၢ်ဆၣ်တကပၤ ပသ့ၣ်ညါလၢစီထံးအကီၢ်ဆၣ် လၢအမ့ၢ်ဝဲဒၣ်ကီၢ်မဲသူးသဝီဖဲဖဲန့ၣ်န့ၣ် ဖဲလါယူၤ 28 သီ 2024 ကဘၣ်ဝဲဒၣ်ဖဲ 12 နၣ်ရံၣ်မုၢ်ထူၣ်အဆၢကတီၢ်န့ၣ် သုးမီၤစိရိၤတၢ်ဟဲတၢၤလီၤဝဲဒၣ် drone မ့ၣ်ပိၢ်ယဲၢ်ဖျၢၣ်အဃိ ဘၣ်သံဝဲသဝီဖိခဲလၢာ်ခဲဆ့န့ၣ်နွံဂၤန့ၣ်လီၤ. လၢတၢ်တၢၤလီၤ drone မ့ၣ်ပိၢ်အဖီခိၣ်ဘျီဝဲအံၤန့ၣ် ပှၤကမျၢၢ်လၢအသံတဖၣ်န့ၣ်မ့ၢ်ဝဲဒၣ် တၢတဂၤန့ၣ် ထူလ့အီၤ ထူလ့အီၤ ခံဂၤတဂၤန့ၣ် စီၤသးထီ ဒီးသၢဂၤတဂၤန့ၣ် မ့ၢ်ဝဲဒၣ် ကူအီၣ်နၢဆ့နီၤ ကူအီၣ်နၢဆ့ ဒီးလွံၢ်ဂၤတဂၤမ့ၢ်ဝဲဒၣ်စီၤကမူသးန့ၣ်လီၤ. ဒီးအဝဲသ့ၣ်အဂၤသၢဂၤန့ၣ်အီၤဒ်န့ၣ် တၢ်ဃိထံဒံး အဝဲအစရီပတီၢ်ဒီးတၢ်သ့ၣ်ညါဝဲအမံၤဒံးဘၣ်. သနာ်က့ခဲလၢာ်ခဲဆ့န့ၣ် သံဝဲဒၣ်နွံဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်အိၣ်သးလၢသုးက့သၢနီၤ. ဒီးဒ်န့ၣ်အသိးစ့ၢ်ကီးနီၤ အဝဲန့ၣ်မ့ၢ်တၢ်ကဲထီၣ်သးဖဲလါယူၤ 28 သီ 2024 ဖဲအပူၤကွံာ်လါယူၤ 22 သီ 2024 အဆၢကတီၢ်အခါနာ်က့နီၤ လၢလၢၢ်ဒိၣ်ကီၢ်ဆၣ်တကပၤန့ၣ်နီၤ အဝဲကဘၣ်ဝဲဒၣ်ဖဲ 3 နၣ်ရံၣ်မံးနံး 50 ဟါလီၤခီအဆၢကတီၢ်န့ၣ် သုးမီၤစိရိၤ ဒီး ဟါလီၤခီ 3 နၣ်ရံၣ်မံးနံး 50 ဒီး 7 နၣ်ရံၣ် 47 မံးနံး အဆၢကတီၢ်အခါဖဲန့ၣ်န့ၣ် သုးမီၤစိရိၤ ခလရ 264 အသုးရ့ၣ်နီၤ ခးလီၤဝဲဒၣ် 122 millimeter ခဲလၢာ်ခဲဆ့လွံၢ်ဖျၢၣ်ဒီး လီၤတဲာ်ဝဲလၢကိးဒၣ် ဟးသဝဲသဝီ မုၢ်ထီၣ်တကပၤလၢအမ့ၢ်ဝဲသမံၤအ့ကိသဝီအကပၤဖဲန့ၣ်စ့ၢ်ကီးန့ၣ်လီၤ. ဒီးတကးဒံးဘၣ် ဖဲလါယူၤ 25 သီ 2024 အနံၤစ့ၢ်ကီး ကမ့ၢ်ဝဲဒၣ်ဖဲ ဂီၤခီ 2 နၣ်ရံၣ်ဒီးဂီၤခီ 5 နၣ်ရံၣ်အဆၢကတီၢ်ဖဲန့ၣ် သုးမီၤစိရိၤ ခလရ 264 အသုးရ့ၣ်မ့ၢ်နီၤ အသုးရ့ၣ်အံၤန့ၣ် ခးဝဲဒၣ် 120 millimeter တဖျၢၣ် လီၤတဲာ်ဝဲဒၣ်လၢ ခယဲၢ်ကိ သဝီပူၤဒီး ခးလီၤကထၢကဒီးဝဲဒၣ် ကျိဖးဒိၣ် 122 millimeter ယဲၢ်ဖျၢၣ်ကဒီး လီၤတဲာ်ကဒီးဝဲဒၣ်ဆူသမံၤအ့ကိသဝီပူၤဒီး ဘၣ်ဒိဝဲဒၣ်သဝီဖိကိးဒၣ်လၢ ပုၢ်လ့ဒီး တံဆဲးကၠံ ကိးဒၣ်တံဆဲးကၠံ အဟံၣ်တခီန့ၣ်န့ၣ် ဟးဂီၤဝဲဒၣ်ခဲလၢာ်ခဲဆ့န့ၣ်လီၤ. ဒီးတုၤမ့ၢ်ဆၢကတီၢ်လၢမုၢ်ထူၣ် 12 နၣ်ရံၣ်တခီ အဆၢကတီၢ်ဖဲန့ၣ်မ့ၢ်နီၤ မုၢ်ထူၣ်ဝဲ 12 နၣ်ရံၣ်တခီအဆၢကတီၢ်ဖဲန့ၣ်န့ၣ် သုးမီၤစိရိၤခးကဒီးဝဲဒၣ် 122 millimeter ကျိဖးဒိၣ်တဖျၢၣ် လီၤတဲာ်ကဒီးဝဲဒၣ်လၢသမံၤအ့ကိသဝီပူၤဒီး ဘၣ်ဒိကဒီးဝဲဒၣ်သဝီဖိလၢအမ့ၢ်ဝဲဒၣ် မျိုးဖြေ သးနံၣ်အိၣ်ဝဲဒၣ် 60 နံၣ်ဒီး ဆံၣ်ကိၣ် 46 နံၣ်ဒီး ဘၣ်ဟးဂီၤဝဲစ့ၢ်ကီးဒီးကိးဒၣ်လၢ မောင်ခင်ထွေး အဟံၣ်တဖျၢၣ်စ့ၢ်ကီးန့ၣ်လီၤ. ဖဲ ဟါလီၤခီ 6 နၣ်ရံၣ်အဆၢကတီၢ်နံၤဝဲန့ၣ်လီၤမ့ၢ်နီၤ တုၤလီၤလၢဟါလီၤခီ 6 နၣ်ရံၣ်အဆၢကတီၢ်န့ၣ် ခးကဒီးဝဲဒၣ် 122 မမ လီၤတဲာ်ကဒီးဝဲတဖျၢၣ် လီၤတဲာ်က့ၤဝဲတဖျၢၣ်ဒီး လီၤတဲာ်က့ၤဝဲတဖျၢၣ်နီၤ လီၤတဲာ်ပိၢ်ဖးဝဲလၢ ကွ့ကိ သဝီတကပၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ ဒီးဒ်န့ၣ်အသိးစ့ၢ်ကီးနီၤ လၢမူကီၢ်ဆၣ်တကပၤန့ၣ် ဖဲလါယူၤ 23 သီ 2024 အနံၤ ကဘၣ်ဝဲဒၣ်ဖဲ 3 နၣ်ရံၣ် 15 မံးနံး ဟါလီၤခီအဆၢကတီၢ်န့ၣ် သုးမီၤစိရိၤ ခမရ 307 အသုးရ့ၣ်န့ၣ် ခးဝဲဒၣ် 122 millimeter တဖျၢၣ်နီၤ မမတဖျၢၣ် လီၤတဲာ်ဝဲဒၣ်လၢ ငထိခ့ၣ်သဝီနီၤ ငထိခ့ၣ်သဝီ ဒီးဘၣ်ဒိဝဲဒၣ်ဒီးဝ့ယံၤ 56 နံၣ်ဘၣ်ဒိဝဲဒၣ် ဒီးမ့မ့ၢ်လၢဟါလီၤခီ 4 နၣ်ရံၣ် အဆၢကတီၢ်န့ၣ် ခးလီၤကဒီးဝဲဒၣ်ကျိဖးဒိၣ်ဆူ သဖြူဆိတ် တကပၤ ဘၣ်ဒိကဒီးဝဲဒၣ်ဒီးသ့သ့ဖြူ 54 နံၣ်ဘၣ်ဒိဝဲဒၣ် ဒီးမ့ၣ်အ့ 59 နံၣ်ဘၣ်ဒိဝဲဒၣ် အူသန်းဦး 53 နံၣ် ဘၣ်ဒိဝဲဒၣ်သဝီဖိသၢဂၤန့ၣ်လီၤ. ဆၢကတီၢ်ဖဲဟါလီၤခီ 6 နၣ်ရံၣ် 49 မံးနံးအဆၢကတီၢ်ဖဲန့ၣ်ဒီး သုးမီၤစိရိၤသုးရ့ၣ်လၢအမ့ၢ်ဝဲဒၣ် ခမရ 439 တကပၤ ခးကဒီးဝဲဒၣ် 120 မမတဖျၢၣ်ကဒီး လီၤတဲာ်ဝဲဒၣ်လၢသဲကိသဝီဖဲန့ၣ်ဒီး တဲဝဲဒၣ်ဘၣ်ဒိဝဲဒၣ် မၢသရံစၣ် မၢသရံစၣ် 11 နံၣ်တဂၤ, ဒီးမၢမၢအူ 42 နံၣ် ဒီးအူအီၣ်ငွ့ 68 နံၣ်သ့ၣ်တဖၣ်ဘၣ်ဒိဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢ အဝဲကဲထီၣ်သးလၢအဝဲဒၣ် သုးက့သၢဟီၣ်ကဝီၤပူၤ, မ့မ့ၢ်လၢအဝဲ 28 သီတနံၤန့ၣ်မ့ၢ်နီၤ ပသ့ၣ်ညါဝဲဒၣ်ဖဲလၢအဝဲစီၤထံကီၢ်ဆၣ်လၢ ကီၢ်မဲၣ်သူးသဝီဖဲန့ၣ် ဒုးဘၣ်သံဝဲဒၣ်သဝီဖိနွံဂၤလၢအတၢ်တၢၤလီၤဝဲဒၣ် drone မ့ၣ်ပိၢ်အဃိန့ၣ်လီၤ. ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢအသီကဒီးတခါ ဘၣ်ထွဲဘၣ်ဃးလၢသုးမီၤစိရိၤတကပၤ တၢ်အိးထီၣ်န့ၢ်က့ၤဝဲဒၣ် အဝဲကျဲလၢအဝဲဒၣ်တၢ်ဟ့ၣ်ဝဲဒၣ် အဝဲဒၣ်ပှၤတီၢ်ပနံာ်တၢ်ကၤသ့ၣ်တဖၣ်အကျဲလၢ ကီးတရံးအဝ့ၢ်ပူၤတၢ်ဂ့ၢ်သ့ၣ်တဖၣ်န့ၣ်လီၤ. ကီးတရံးဝ့ၢ်ပူၤသုးမီၤစိရိၤ ဟ့ၣ်ဝဲဒၣ်တၢ်ပျဲလၢသိလ့ၣ်တီၢ်ပနံာ်တၢ်ကၤလၢ အမ့ၢ်ကါဖိတဖၣ်လ့ၣ်လိာ်သ့ဝဲဒၣ်လံန့ၣ်လီၤ. တဲဝဲဒၣ် မၠၣ်ဝတံၤဒီးကီးတရံးအဘၢၣ်စၢၤ ကျဲလၢအလဲၤခီဖျိသဝီတဖျၢၣ်ဒီးတဖျၢၣ်နီၤ, ဒီးစူးကါဝဲဒၣ်တၢ်ဆၢတဲာ်ကျဲတဖၣ်နီၤ, ခီပညီသဝီကျဲလၢ ဘၣ်လ့ၣ်လိာ်က့ၤတၢ်သဝီတဖျၢၣ်တဖျၢၣ်တဖၣ်န့ၣ်နီၤ ဒီးတၢ်စူးကါဝဲဒၣ်နီၤ အဝဲကါဖိတဖၣ်နီၤ စးထီၣ်ဖဲလါယူၤ 27 သီ 2024 ဟါခီအဆၢကတီၢ်န့ၣ်နီၤ, တုၤဆၢကတီၢ်ခဲအံၤ သုးမီၤစိရိၤတကပၤဟ့ၣ်ဝဲတၢ်ပျဲလၢတၢ်လ့ၣ်လိာ်က့ၤထီၣ်သ့လံအဃိ ပှၤကီးတရံးဝ့ၢ်ဖိတဂၤစံးဝဲဒၣ်န့ၣ်လီၤ. ထိၣ်ကီးကိကျဲဒီးတီနီၢ်ကစၢၢ်ကျဲတဖၣ်န့ၣ် ဟးဂီၤအဃိနီၤ သိလ့ၣ်လၢအလ့ၣ်လိာ်က့ၤထီၣ်ဝဲဒၣ်ဆူ ကစၢၢ်ကျါကျဲ ကျဲလီၢ်လံၤမံခိၣ်သိၣ်လးကျဲသ့ၣ်တဖၣ်န့ၣ် တချုးဒံးလၢမဟါကတနွံဘၣ်န့ၣ် တၢ်တဟ့ၣ်ဒံးဝဲတၢ်အခွဲးဘၣ်အဆၢကတီၢ်အခါန့ၣ် ကဘၣ် တၢ်တဟ့ၣ်ဝဲဒၣ်တၢ်အခွဲးတၢ်ယာ်လၢတၢ်လ့ၣ်လိာ်ကျဲလၢအဝဲဒၣ်လၢအဝဲ လၢကီးတရံးတပၤတန့ၢ်ဘၣ်အခါန့ၣ် အဝဲသ့ၣ်အါတက့ၢ်ပှၤနီၣ်ကါဖိသ့ၣ်တဖၣ်န့ၣ် ဘၣ်လ့ၣ်လိာ်ပာ်စၢၤဝဲလၢ တဲဝဲဒၣ် အဝဲဒၣ် ယၣ်ကိၣ် နဘူ ပျၢ်မတၤ ဒီးကၠၣ်ဒိ ကျဲလၢအစဲးဃုာ်သးလၢသဝီတဖျၢၣ်တဖျၢၣ် ဘၣ်လ့ၣ်လိာ်ဝဲက့ၢ်က့ၢ်ကူးကူးဖဲန့ၣ်န့ၣ်လီၤ. ပှၤကီးတရံးဝ့ၢ်ဖိပိာ်ခွါတဂၤစံးဝဲဒၣ် စးထီၣ်ဖဲလါယူၤ 27 သီ 2024 အနံၤန့ၣ် ကဘၣ်ဝဲဒၣ်ဖဲဟါလီၤခီ 5 နၣ်ရံၣ်အဆၢကတီၢ်ဖဲန့ၣ်အခါန့ၣ် တဲဝဲဒၣ် ကါဖိတဖၣ်လၢအအိၣ်ဝဲဒၣ်လၢမၠၣ်ဝတံၤတကပၤန့ၣ် ဟဲက့ၤနုာ်လီၤဝဲဒၣ်ဆူကီၢ်ဒွဲပူၤတပၤ ခီပညီအိၣ်လၢမၠၣ်ဝတံၤဒီးဟဲက့ၤလီၤ, ဟဲက့ၤထီကစၢၢ်ဒီးဟဲက့ၤနုာ်လီၤလၢအဝဲကီးတရံးအက့ၤလီၤလၢဖးအါဒ်န့ၣ်မ့ၢ်နီၤ, က့ၤလီၤဝဲဒၣ်တဲဝဲဒၣ်နီၤ က့ၤလီၤဝဲဒၣ်ဒီဒူၣ်ဒီထၢ က့ၤလီၤဝဲဒၣ်န့ၣ် ပထံၣ်လီၤ ဒီးကါဖိသ့ၣ်တဖၣ်လၢအတီၢ်ပနံာ်တၢ်ကၤန့ၣ် ပထံၣ်လီၤ တဲဝဲဒၣ် ဘၣ်ဆၣ်မ့မ့ၢ်လၢကါလၢအအိၣ်လၢကီၢ်ဒွဲပူၤတပၤ ခီပညီအိၣ်လၢဖးအါ အိၣ်ဖဲလၢကလဲၤထီၣ်ဒၣ်ဆူကီးတရံးတပၤန့ၣ် အကလဲၤထီၣ်ဒၣ်ဆူမၠၣ်ဝတံၤတပၤန့ၣ် အဟဲထီၣ်တပၤဒုတအိၣ်ဘၣ် ခီပညီန့ၣ် ကါထီၣ်ကါလီၤလၢအလီၤတပၤဒုအိၣ်လီၤမ့ၢ်နီၤ အလီၤတအိၣ်ဘၣ်. လၢအပူၤကွံာ်န့ၣ် အ့ရှါကျဲမုၢ်တအိၣ်ဒံးဘၣ်အဆၢကတီၢ်အခါန့ၣ် ဒီပုၢ်ဒီဝဲၢ် အ့ရှါကျဲမုၢ် အစၢ်လါမးသ့ၣ်တအိၣ်ဒံးဘၣ်အခါန့ၣ်မ့ၢ်နီၤ နကလ့ၣ်လိာ်နာ်က့ ကီၢ်ဝဲဒၣ်နကလ့ၣ်လိာ်လၢကီးကရံးဒီးမၠၣ်ဝတံၤ နဘၣ်အိၣ်ခိးဝဲကါထီၣ်ကါလီၤလီၤလၢဖးန့ၣ်မ့ၢ်နီၤ ခီပညီ တနံၤညါအံၤကါထီၣ်လၢခံတနံၤကါလီၤ ကါလၢအလ့ၣ်လိာ်ပ့ၤပိာ်လၢအတကနၣ်တဘၣ်န့ၣ် အိၣ်ဝဲဒၣ် နညါ ဖဲန့ၣ်အခါအိၣ်ပယီၤသုးကါ DKBA ကါမ့ၢ် ခံဖဲန့ၣ်အခါလၢပူၤကွံာ်န့ၣ်မ့ၢ်နီၤ ဒီးဒ်န့ၣ်အသိးစ့ၢ်ကီးန့ၣ် တဲဝဲဒၣ်သဝီဖိတဖၣ်တဲဝဲဒၣ်လၢ မ့မ့ၢ်ကါလၢအလဲၤထီၣ်တပၤတထံၣ်ဘၣ်လၢအဟဲက့ၤလီၤတပၤဒု တၢ်ထံၣ်ဝဲဒၣ်န့ၣ်လီၤ. ဒီး ဘၣ်ဆၣ်နီၤ ဘၣ်ဆၣ်နီၤ ဘၣ်ဆၣ်တဲဝဲဒၣ်နီၤ ဘၣ်တၢ်စးထီၣ်ဒုးခီဝဲကါတဖၣ်ဖဲနီၤ ထိၣ်အဝဲကိးဒၣ်လၢတိၤကၣ်ဂ့ၤနီၤ အဝဲ တဒၣ်ကၠိအဂ့ၤဖဲန့ၣ် တိၤကၣ်ဂ့ၤဖဲန့ၣ်န့ၣ်ဝံၤဒီး အဝဲသ့ၣ် န့ၢ်ဘၣ်က့ၤဝဲတၢ်ခွဲးတၢ်ယာ်လၢလ့ၣ်လိာ်ဘၣ်ကဒါက့ၤဝဲလၢဝ့ၢ်ပူၤတပၤ ဘၣ်ဆၣ်သနာ်က့ တၢ်ဆၢကတီၢ်ကိညၢ်လီၤလၢတၢ်လ့ၤတၢ်က့ၤအဖီခိၣ် ခီပညီကျဲလ့ၣ်လိာ်လၢကီးတရံးဝ့ၢ်တပၤဒီးကျဲဘျၢထီၣ် ဒီးတၢ်ဆၢကတီၢ်ဒီးလၢာ်စှၤ ဘၣ်ဆၣ်သနာ်က့ တၢ်ဆၢကတီၢ်လၢာ်မ့ၢ်စှၤသနာ်က့ သုးမီၤစိရိၤတဖၣ်ဟဲက့ၤဆီလီၤအသးလၢ အဝဲ ဟဲက့ၤဆီလီၤက့ၤအသးလၢ ကီးတရံးဝ့ၢ်ပူၤအဃိ ဆီလီၤအါထီၣ်ဝဲတၢ်သမံသမိးအဂ့ၤဘၣ်အဃိတၢ်န့ၣ် တဲဝဲဒၣ် အဝဲတၢ်သမံသမိးဂ့ၤအဃိတၢ်န့ၣ် တၢ်ဂ့ၢ်အံၤ ပှၤနီၣ်သိလ့ၣ်ကစၢ်လၢဘၣ်လဲၤခီဖျိတဂၤစံးဝဲဒၣ်န့ၣ်လီၤ. တဲဝဲဒၣ်နဘၣ်ဟ့ၣ်စ့ၢ်ကီးဝဲဒၣ် တၢ်ခိတၢ်သွဲတဲဝဲဒၣ် ဒီဒူၣ်ဒီထၢစ့ၢ်ကီးလီၤ. တၢ်လဲၤတၢ်က့ၤမ့ၢ်ဘၣ်ဆၣ်သနာ်က့ တၢ်ခိတၢ်သွဲန့ၣ် ဘၣ်ဟ့ၣ်အါထီၣ်ဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. ဘၣ်ဆၣ်သနာ်က့ မ့မ့ၢ်လၢတိၤကၣ်ဂ့ၤဒုး ဒ်ညီနုၢ်အသိးလီၤ တၢ်လီၢ်ဖဲန့ၣ် တဲဝဲဒၣ် ဒ်ညီနုၢ်အသိးလီၤ ဖဲန့ၣ် တၢ်လီၢ်ဟီၣ်ကဝီၤဖဲန့ၣ် ဖဲအဝဲတဒါယိၤဂ့ၤန့ၣ် တဲဝဲဒၣ် သုးမီၤစိရိၤမ့ၢ်ဂ့ၤ တဲဝဲဒၣ် ဒီးအဝဲသ့ၣ်အိၣ်ခိးထွဲဝဲတၢ်ခိတၢ်သွဲဒီးပၢၤကီၢ်သုးသ့ၣ်တဖၣ်မ့ၢ်ဂ့ၤ ဖဲန့ၣ် အဝဲသ့ၣ်မူသံကွၢ်နၤ ဒီးကးဝ့ၤကးဝီၤနၤတၢ်ယ့နၤ ခီပညီယ့နၤမၤဝ့ၤမၤဝီၤနၤ ဖဲန့ၣ်အိၣ်ဝဲစ့ၢ်ကီးလီၤ. ဒီးတၢ်ဂ့ၢ်ဝဲန့ၣ် ညံဒၣ်စ့ၢ်ကီးအိၣ်ဝဲလီၤ. ဖဲန့ၣ် အါဂ့ၤစှၤဂ့ၤန့ၣ် နဘၣ်ဟ့ၣ်လီၤဝဲဒၣ်သိလ့ၣ်အဆံးတဖၣ်န့ၣ် တခိၣ်န့ၣ် 140,000 ကးဒ်နဘၣ်ဟ့ၣ်လီၤ. မ့မ့ၢ်ကါဒိၣ်တပၤတပၣ်ဒံးဘၣ် ကါဆံး 140,000 ကးနဘၣ်ဟ့ၣ်လီၤ. မ့မ့ၢ်လၢဝ့ၢ်ပူၤလၢကီးတရံးဝ့ၢ်ပူၤတကပၤအီၤဒ်န့ၣ် သုးမီၤစိရိၤဆီလီၤအါထီၣ်ဝဲတၢ်သမံသမိးက့ၤလွံၢ်တီၤ, လွံၢ်တီၤအဃိသတးန့ၣ် တဲဝဲဒၣ်မ့ၢ်နီၤ sorry ပနွံထံယွၤ sorry ဒီပုၢ်ဒီဝဲၢ်မ့ၢ်နီၤ, လွံၢ်တီၤအဃိန့ၣ် ဒီးလၢဂ့ၤတဖျၢၣ်တဖျၢၣ်န့ၣ် လၢဝ့ၢ်ပူၤန့ၣ် နဘၣ်ဟ့ၣ်ဝဲတဖျၢၣ်တကလး တဖျၢၣ်တကလးဒ်န့ၣ်, အဃိသတးဒီးတဲဝဲဒၣ် နမ့ၢ်ပာ်ဖှိၣ်လၢတိၤကၣ်ဂ့ၤဒီး အဝဲကီးတရံးဝ့ၢ်ခဲလၢာ်ခဲဆ့န့ၣ် လၢာ်ဝဲဒၣ်ခံကလီၢ်လံနီၤ, တဲဝဲဒၣ် လၢာ်ဝဲဒၣ်ခံကလီၢ်လံန့ၣ်လီၤ တဲဝဲဒၣ်. ထဲဒၣ်တိၤကၣ်ဒီးကီးတရံးဝ့ၢ်န့ၣ် လၢာ်ဝဲဒၣ်ခံကလီၢ်လံနီၤ တဲဝဲဒၣ်. မ့မ့ၢ်လၢကျဲလၢနဘၣ်လ့ၣ်လိာ်လၢသဝီတဖျၢၣ် သဝီတဖျၢၣ်တဖျၢၣ်ကျဲတဖၣ်န့ၣ် တၢ်ဒ့ၣ်စၢၤမ့ၢ်ယံၤဘၣ်ဆၣ်သနာ်က့ ကျဲတၢ်ဆၢကတီၢ်ယံၤဝဲဘၣ်ဆၣ်သနာ်က့ တၢ်လၢာ်ဘူၣ်လၢာ်စ့ဒီးကါသိန့ၣ် တလၢာ်ပှဲၤသိးလၢနဘၣ်ဟ့ၣ်တၢ်ခိတၢ်သွဲ လၢဝ့ၢ်ပူၤတပၤတၢ်အိးထီၣ်ဝဲဒၣ်သိလ့ၣ်အကျဲလၢလ့ၣ်လိာ်ဘၣ်အပူၤအံၤဘၣ်နီၤ. တၢ်ဒ့ၣ်စၢၤမ့ၢ်ဘူးသနာ်က့ တၢ်ခိတၢ်သွဲဒိၣ်ဝဲဒၣ်န့ၣ်လီၤ. ဖဲအပူၤကွံာ်လါယူၤထီၣ် 3 နွံတနွံအံၤန့ၣ် တဲဝဲဒၣ်မ့ၢ်နီၤ ဆၢကတီၢ်အခါ ဘၣ်ဃးဝဲဒၣ်ဒီးသိလ့ၣ်တၢ်လ့ၣ်လိာ်က့ၤထီၣ်စးထီၣ်ဝဲဒၣ်ဖဲကီးတရံး ဝ့ၢ်ကျဲဟးထီၣ်တုၤဃီၤဆူတိၤကၢ်တကပၤနီၤ တဒါကၠိတကပၤန့ၣ် တၢ်ကဟ့ၣ်ဝဲဒၣ်တၢ်ပျဲလၢ အဝဲ တၢ်ကဒုးလ့ၣ်လိာ်ဝဲဒၣ်သိလ့ၣ်လၢတီၢ်ပနံာ်တၢ်ကၤသ့ၣ်တဖၣ် တၢ်လ့ၣ်လိာ်က့ၤထီၣ် တၢ်ကစီၣ်ဃုထီၣ်ဘၣ်ဆၣ်သနာ်က့နီၤ မ့မ့ၢ်လၢသိလ့ၣ်အခီၣ်ပၣ်စု အိၣ်ဝဲဒၣ်ဃုပၣ်စုအဖီခိၣ်န့ၣ် ခဲအံၤန့ၣ် တၢ်တဟ့ၣ်ဝဲအခွဲးလၢကလ့ၣ်လိာ်ဒံးဘၣ် တၢ်ဟ့ၣ်အခွဲးဒၣ်သ့ဒၣ်ထဲလၢကါဖိဒ်န့ၣ်လီၤ. တကးဒံးဘၣ် သုးမီၤစိရိၤ BGF ဒီး PC ဒီးမိၢ်အဝဲ တၢ်မုာ်တၢ်ခုၣ်အသုးကရၢသုးပာ်ဖှိၣ်သ့ၣ်တဖၣ်အံၤန့ၣ် အဝဲသ့ၣ်ပာ်ဖှိၣ်အသးဒီး စးထီၣ်ဖဲကီးတရံးကၠိဒိ ကီးတရံးဒီးကၠိဒိ အ့ရှါကျဲမုၢ်ကတၢၢ်တၢၢ်န့ၣ် အဝဲသ့ၣ်ဆီလီၤဃ့စ့ၢ်ကီးတၢ်ခိတၢ်သွဲ တၢ်သမံသမိးမၤဂ့ၤထီၣ်အတၢ်လီၢ်သ့ၣ်တဖၣ် ဒီးမၤဂ့ၤထီၣ်အသုးဂံၢ်ဘါ ဒီးကတဲာ်ကတီၤခီၣ်ဆၢဝဲဒၣ်ဒ်သိးလၢ တၢ်လီၢ်ဟီၣ်ကဝီၤဝဲန့ၣ် KNLA ဒီး KNDO PDF သ့ၣ်တဖၣ်သုလဲၤဟူးဂဲၤသုတန့ၢ်တဂ့ၤအဂီၢ်န့ၣ် အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤကတီၤဃာ်ဝဲဟီၣ်ကဝီၤတၢ်လီၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢတဲပၠးဝဲဒၣ်ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်ခံခါလီၤမ့ၢ်နီၤ. တၢ်ကစီၣ်တၢတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢသုးက့သၢတကပၤ ဒုးပသ့ၣ်ညါလီၤ ကမျၢၢ်တကပၤဒီး တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဒီးအိၣ်လီၤ လၢသုးမီၤစိရိၤတၢ်အဲၣ်တၢ်လီၤမ့ၣ်ပိၢ်မ့ၢ်နီၤ. အဃိတၢ်န့ၣ် အဝဲလၢ drone မ့ၣ်ပိၢ်ဃိဒီးသံဝဲဒၣ်နွံဂၤ ဘၣ်ဒိစ့ၢ်ကီးဖဲဖးဘျါမုၢ်ဂီၤန့ၣ် အိၣ်စ့ၢ်ကီးနွံဂၤ ဒီးတကးဘၣ်မဲာ်ညါန့ၣ် ခဲခဲစ့ၢ်ကီးလၢမုၢ်ကျိၤဝဲၤကွာ်ကျိၤကျဲတကပၤစ့ၢ်ကီး သုးမီၤစိရိၤနာ်က့ အိးထီၣ်ဝဲကျိၤကျဲသ့ၣ်တဖၣ်လံမ့ၢ်နီၤ လၢဟ့ၣ်ဝဲတၢ်ပျဲသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. Okay ဒီပုၢ်ဒီဝဲၢ်နီၤ အဝဲတနံၤညါဒ်ကမ့ၢ်ထဲလီၤ ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး တၢ်ကစီၣ်မ့ၢ်လီၤတိၢ်လီၤဆီဒီး ပကထံၣ်က့ၤလိာ်သးလၢခဲမုၢ်ဆ့ၣ်မးနီၤ လၢပကဘိးဘၣ်တၢ်လီၤန့ၣ်လီၤ. Okay တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးကိးဂၤဒဲး နၤလၢကိးဂၤဒဲးနီၤ.